ကဲ ဒီပုၢ်ဒီဝဲၢ်သ့ၣ် တနံၤညါအံၤ ယကပျးသု ယဒိးန့ၢ်ဘၣ်အဝဲကျီၤတဖျၢၣ်ဒီးလံနီၤ. ကျီၤတဖျၢၣ်န့ၣ် ဟဲလၢအီစထြ့လယါကီၢ်, အဝဲန့ၣ်မ့ၢ်ယတမူယတကိးသ့ၣ်တဖၣ်အတၢ်ဟ့ၣ်ယၤနီၤ. အိးထီၣ်ပၠးကွၢ်တဟံၣ် အကိာ်ပူၤန့ၣ်အိၣ်ဒီးမတၤဒုလဲၣ်နၤ, ဘၣ်သးသ့ၣ်ညါပၠးက့ၤနၤ, လါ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 , ဃဲကလးထံၣ်ဂီၤ အိၣ်ဒီးမဲာ်ကးခံဘ့ၣ်ထံၣ်ဂီၤန့ၣ်, ပှၤကညီလၢယိၤကီၢ်ကစၢၢ်ခိၣ်တနီၤကိးလၢမဲာ်ဒိးခုၣ်တဲဝဲဒၣ်, အိၣ်ဒီးမဲာ်ဒိးခုၣ်ခံဘ့ၣ်နီၤ. အဝဲအံၤန့ၣ် မ့ၢ်ယတကိးမတၤတဂၤလဲၣ်လၢဆှၢန့ၢ်ယၤန့ၣ်, ခီခီခီ, တမူတကိး အမံၤတပာ်ဝဲတၢ်တခါအံၤတဲ, ကမၣ်လၢကၠီ OK ဘၣ်နီတမံၤဘၣ်, မံၤပာ်ဂ့ၤတပာ်ဂ့ၤ, ကဲ ပဒိးန့ၢ်ဘၣ်မဲာ်ဒိးခုၣ်ဘျီလံဒုး, ပကဘၣ်သိးပၠးကွၢ်လီၤနီၤ, ခီထံၣ်ဖိနီၤ ကသိးပၠးကွၢ်ထံၣ်. ကဲ သိးထီၣ်ဝံၤလံ မဲာ်ဒိးခုၣ်, အဝဲအံၤန့ၣ် အံၤအိၣ်တဘ့ၣ်ဒံး အိၣ်တဘ့ၣ်ဒံး, အဝဲအံၤန့ၣ် ယတကိး present ယၤလၢအီစထြ့လယါကီၢ်, တၢ်ဃိသတးန့ၣ် ယတဲနၤ သုကဆါမဲာ်ယၤ တၢ်လၢယၤအံၤ ယဒိးန့ၢ်ဘၣ်တၢ်တလီၢ်လီၢ်တလီၢ်လီၢ်လီၤ. ယတကိးတဂၤအံၤန့ၣ်နီၤ အဝဲ အမံၤလၢထံချံၣ်, ထံချံၣ် ပဝဲန့ၣ် ကဲသကိးဒီးယၤတတီၤဖိညါလံနီၤ, တတီၤဖိညါလံ ဘၣ်ဆၣ်သနာ်က့ဒီး အဝံသးစူၤ အ address အိၣ်လၢတၢ်လီၢ်ခံလံပာ်ဃီ, အဝဲအံၤ ထံချံၣ်အ address, အဝဲန့ၣ်ဆှၢန့ၢ်ယၤကျီၤနီၤ, အဝဲအံၤန့ၣ် မ့ၢ်ယတကိးတဂၤ ပသ့ၣ်ညါလိာ်သးတတီၤဖိလံ ဘၣ်ဆၣ်သနာ်က့ဒီး ထံၣ်မဲာ်သ့ၣ်ညါလိာ်သးနီတဘျီဘၣ် ဒ်သိးဒီးယတဲန့ၣ်လီၤ. ဒီးအဝဲဆှၢန့ၢ်ယၤမဲာ်ဒိးတဘ့ၣ်ဒီး ယကွၢ်ဒီးဘၣ်ယၤဂ့ၤ ဘၣ်ယၤဒိၣ်မးဒီး ကြၢးဒီးယၤဂ့ၤမးအံၤနီၤ. တၢ်လၢယၤအံၤတဲနၤ ယမ့ၢ်သိးထီၣ်မဲာ်ကးန့ၣ် ယဒိၣ်တၢ်ဂ့ၤမးအံၤ နကွၢ်အံၤနၣ်ရံၣ်ဒီး အဝဲအံၤတကိးဟ့ၣ်ယၤ မဲာ်ကးအံၤတကိးဟ့ၣ်ယၤ, အ့နၤ ပှၤတၢ်ခံးခံးတၢ်ဒုးဒီး ဘ့ၣ်လီၤကွၢ်မဲာ်ကးစဲးဖိဝဲနၤ. တၢ်လၢ ဒီးကလဲၤဃီလဲၣ်တၢ်တခါ, ဒီးမဲာ်ဒိးခုၣ်, မဲာ်ဒိးခုၣ်ဝဲသူဘုးတၢ်မဲာ်ယါအံၤ မ့ၢ်တၢ်ဂ့ၤဝဲလၢကျးတၢ်, ဖျီၣ်ထီၣ်ကဒါသးတၢ်ဝဲသ့ၣ်တၢ်အံၤ, ဃ့ၢ်လီၤဘူၣ်ဝဲလဲၣ် မဲာ်ဒိးခုၣ်ခုၣ် မဲာ်တကွီၤပသူယါအံၤကျးတၢ်ဧၢ, အဟါ, ပြံက့ၤကလၤခီခီခီ လဲၤပျၢ်ဆိပာ်စၢၤစဲးဖိ တမူတကိးခီထံၣ်ဖိနီၤ. ကဲ လဲၤပျၢ်ကမဲာ်ဝံၤလံ မူကိးအတၢ်တၢ်မ့ၢ်နတၢ်ဂ့ၤဒီး မဲာ်ဒိးသူ, မဲာ်ဒိးသူဝဲနကးလီၤနမဲာ်ချံသူယဲန့ၣ်ဒုး, အဝဲနဃ့ၢ်လီၤတဘူၣ်လၢၤ အဝဲန့ၣ် နဘၣ်ဟးကးဒီယုၢ်ယၤန့ၣ်လီၤ. အနီၢ်ကီၢ်န့ၣ် တမ့ၢ်ယတကိးအမဲာ်ဒိးအကိာ်ပူၤသူဒ်သိးဒီးမဲာ်ချံပူၤတကွီၤပူၤသူမူကိးတမ့ၢ်ဘၣ်နီၤ, အိၣ်ဒၣ်တၢ်လၢ ယမၤဒိးမၤကွဲဒီပုၢ်ဒီဝဲၢ်တစဲးတမှဲၤတၢ်လီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်ယတကိးထံချံၣ်ဒိၣ်မးနီၤ. အဝဲဒၣ်ဟ့ၣ်ယၤနီၢ်ကီၢ်န့ၣ် တီၤပာ်ကဟ့ၣ်ယၤဖးယံာ်လံ ဒီးယအိၣ်ခိးယအိၣ်ခိး အဝဲ postman ဟဲဆှၢကဘှၢဒီး ယဆိကမိၣ်တၢ်မ့ၢ်ဘၣ်ကတုၤလၢအဆှၢတၢ်လၢ 15 သီလံ. ယဆိကမိၣ်လၢတဒိးန့ၢ်ဘၣ်လၢၤဘၣ်ဒီး ဘၣ်ဆၣ်နာ်က့ဒီးတနံၤညါအံၤပၢၢ်ထီၣ်, ပၢၢ်ထီၣ်အဃိသတးဒီး ဘၣ်စံးဘျုးစံးဖှိၣ်အီၤဒိၣ်မးလီၤနီၤ. စံးဘျုးစံးဖှိၣ်အီၤဒိၣ်မးလီၤဒီး ယနာ်လၢကစၢ်ယွၤ ကဆိၣ်ဂ့ၤဆိၣ်ဝါက့ၤအီၤစ့ၢ်ကီး, ဘၣ်မတၤလဲၣ်လၢယသ့ၣ်ညါန့ၣ် ဘၣ်ယၤတၢ်လၢထံချံၣ်န့ၣ် မ့ၢ်ပှၤလၢ အသူၣ်ဘၣ်သးသ့နီၤ ပှၤတဂၤအံၤ တမ့ၢ်ပှၤကညီလၢ ပကတဲဒ်လဲၣ် တမ့ၢ်ပှၤလၢအပံဒံဘၣ်, တမ့ၢ်ပှၤလၢအပံဒံဘၣ်, ဒီးယအူကလံၤဒီးယတဲအီၤ ဒီးတၢ်လၢယၤတဂၤဒီးမဲာ်ဒိးဒီးယမဲာ်လဲၢ်မး, ယမဲာ်လဲၢ်အဃိသတးဒီးမဲာ်ဒိးလၢအဘၣ်လိာ်သးဒီးယမဲာ်န့ၣ် အတအိၣ်ကြီဘၣ် ယတဲအီၤဒ်န့ၣ်မး, ယတဲအီၤ တဲလိာ်သးဒီးဘၣ်နုာ်ဘၣ်နးဒီး အဝဲတဲဝဲ သးကလဲၤဃုန့ၢ်ယၤထံ တဲဝဲဒၣ် လဲၤဃုန့ၢ်ယၤ, တဲဝဲဒၣ် ယတဲအီၤဒီး နမ့ၢ်မၤန့ၣ် မၤန့ၢ်ယၤလၢအဝဲမ့ၢ်လဲၢ်, မ့ၢ်လဲၢ်န့ၣ် အဝဲအမဲာ်တစဲးဖိမး ဒီးအဝဲဃုန့ၢ်ယၤန့ၣ် ဘၣ်ဒီးယသးပူလီၤတၢ်ခံဘ့ၣ်, ယိၤတဲဝဲဒၣ် สวยมาก ဂ့ၤဒိၣ်မးလီၤနီၤ. အဝဲအံၤန့ၣ် မ့ၢ်တမူတကိးသ့ၣ်တဖၣ်တၢ်ဟ့ၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. တၢ်အံၤ နၣ်ရံၣ်ဒီးန့ၢ်ဘၣ်လံ, နၣ်ရံၣ်န့ၢ်ဘၣ်ခံဖျၢၣ် န့ၢ်ဒီး ball pen တဘိ, န့ၢ်ဒီးမဲာ်ကးခံဘ့ၣ်ဒီး ခါဆူညါမ့ၢ်ကန့ၢ်ဒီးမတၤတလ့ၣ်တၢ်အံၤ တၢ်အိၣ်မူအံၤ ပပပ ဘၣ်စံးဘျုးစံးဖှိၣ်သုဒိၣ်မးလီၤနီၤ. တၢ်ဖိတၢ်လံၤဒီး မ့ၢ်တဲတ့ၢ်မးလၢ အိၣ်လၢယိၤကီၢ်နာ်က့ဒီး တမ့ၢ်လၢပပှ့ၤန့ၢ်ယံၤဘၣ် ယပှ့ၤဒီးမဲာ်ကးန့ၣ် တဘ့ၣ် 50 လီၤ. လၢယအိၣ်လၢယိၤကီၢ်မး တဘ့ၣ် 50 တလးနါပှၤဆါဝဲဒၣ်န့ၣ်, ပှၤဆါတၢ်ဖဲပှၤဟဲဆါတၢ်ဒိးတၢ်လၣ် ပှၤဆါဒီးတၢ်ကူတၢ်ကၤပာ်ဒီးမဲာ်ကး တၢ်ဒိၣ်ယလဲၤပှ့ၤန့ၢ်တၢ်ခါန့ၣ်, ယလဲၤပှ့ၤသူန့ၣ် တဘ့ၣ် 50 လီၤ. 50 န့ၣ် သိးဝံၤန့ၣ် မ့ၢ်တၢ်ဂ့ၤလၢပှၤတဂၤဧၢ အဘိကကါအံၤန့ၣ် အဝဲဒ်သိးဒီးအံသၣ်ထီၣ်န့ၣ်, ဒ်သိးဒီးအံသၣ်ထီၣ်န့ၣ် ထီၣ်ထီၣ်ဝဲဒၣ်မ့ၢ်အဝါမ့ၢ်အထီၣ်အ့ၣ်အသ့ၣ်ညါဘၣ် သိးက့ၤတဘူၣ်ကြီကြီလၢၤနီၤ. ဘၣ်ဆၣ်သနာ်က့ဒီး တနံၤညါဒ်န့ၢ်ဘၣ်လၢအသီခံဘ့ၣ်, န့ၢ်ဘၣ်လၢအသီခံဘ့ၣ်အဃိ တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. စံးဘျုးဘၣ် အဝဲထံချံၣ်ဒိၣ်မးလီၤ. တနံၤညါအံၤဒီး ခီဖျိလၢဒိးန့ၢ်ဘၣ်တၢ်အဃိသတးဒီး ဟဲက့ၤ review ပၠးဂုာ်ဒီပုၢ်ဝဲၢ်သ့ၣ်တဖၣ်ထဲအံၤလီၤနီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ အိၣ်ဆူၣ်အိၣ်ချ့ကိးဂၤဒဲးတက့ၢ်.